နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ဂီၤ 11 2025 တၢ်ကစီၣ်တခါအံၤလၢ ထံဆၢကီၢ်ဆၢအတၢ်ကစီၣ်န့ၣ်လီၤ. အခိၣ်တီန့ၣ် ကွဲးလီၤဝဲဒၣ် ပာ်လီၤဝဲဒၣ်တနၣ်ရံၣ်ပူၤကွံာ်ဒံးလီၤ. ကွဲးလီၤဝဲအခိၣ်တီလၢ ပှၤ တၢ်ကရၢကရိဘၣ်ဃးလၢ အဝဲကဟုကယာ်ဝဲဒၣ်ထံကျိသၢဘိ ဃ့ကညး ဒီးဆီၣ်သနံး လၢတၢ်ကပတုာ်ကွံာ်တၢ်မၤဘၣ်အၢဝဲဒၣ် စၤရဝံအထံကျိန့ၣ်လီၤ. အဝဲပှၤ ဘၣ်ဃးလၢပှၤမၤတၢ်တဂၤအံၤန့ၣ် အဝဲမၤတၢ်တ့ၢ်လံဃဲဃဲ အနံၣ်လၢတဘျုးဆံလံ, ဒီးအိၣ်စ့ၢ်ကီးဒီးအ network เครือข่ายသ့ၣ်တဖၣ် တၢ်ကတီၤထီၣ်က့ၤထံကျိလၢအကဆှီသ့ၣ်တဖၣ် အပှၤဘၣ်မူဘၣ်ဒါနီၤ တဲဝဲဒၣ် ဖဲလါထီၣ် 8 သီ 11 2025 ပှၤအမံၤလၢ စထၣ် ชีววิชัยพงศ์ အဝဲဒၣ်န့ၣ် မ့ၢ်ပှၤဆဲးကျိးတၢ်ဘၣ်ဃးလၢကရူၢ်ကရၢ network လၢပှၤကတီၤထီၣ်က့ၤဝဲထံကျိလၢ ယွမ် ငါ မ့ စၤရဝံ ထံကျိလွံၢ်ဘိ ဝံသးစူၤမုၢ်ကီၢ် ယတဲသၢဘိလွံၢ်ဘိ အပှၤဘၣ်မူဘၣ်ဒါ ထံကျိ แม่น้ำยวน แม่น้ำงาว แม่น้ำเมย แม่น้ำสาละวิน สาละวิน ပမ့ၢ်တဲထံကျိလၢအအိၣ်ဘူးဒီးဝဲ ပအိၣ်ဟီၣ်ကဝီၤဝဲ အိၣ်ဝဲဒၣ်မဲၢ်ငီကျိတဘိ ဝဲပအိၣ်လၢအကွၢ်ခံ ဒီးသူမှဲကျိတဘိ လၢအဘူးအတံၢ်ဒီးပှၤစ့ၢ်ကီးတဘိဘၣ်နာ်က့ဒီး ပလဲၤတုၤမးမးမ့ၢ်နီၤ အဝဲဒၣ်န့ၣ် ပအိၣ်ထံ ပသူအထံသ့ၣ်တဖၣ်လီၤလၢသူမှဲကျိ ဒီးပသူထံလၢကစၢၢ်အဝါလၢတကပၤန့ၣ် လီၤလၢ ဝံသးစူၤ လီၤလၢသူမှဲကျိ လၢအံၤတကပၤဃီလီၤလၢမဲၢ်ငီကျိ ဒီးမ့မ့ၢ်လၢယွမ်ဒီးစၤလဝံဒီးအိၣ်ကၠီၤစုၤဝဲဒီးပှၤတစဲးဖိနီၤ ဒီးပှၤလၢအဘၣ်မူဘၣ်ဒါဖးဒိၣ်တဂၤအံၤတဲဝဲဒၣ်ဒ်အံၤနီၤ အဝဲပာ်ဖျါထီၣ်လၢတၢ်ကစီၣ်တဲဝဲဒၣ် တၢ်ဂ့ၢ်တၢ်ကျိၤတၢ်ဘၣ်အၢဘၣ်သီန့ၣ် ပတသ့ၣ်ညါဘၣ်လၢအခီၣ်ထံးလၢကကဲထီၣ်သးလၢတၢ်ခူၣ်မဲ ဘၣ်ဆၣ်သနာ်က့ ပထံၣ်ဝဲဒၣ်တၢ်စုၣ်ပျၢ်လၢအအိၣ်ဝဲဒၣ်လၢစၤလဝံအထံကျိအံၤနီၤ ပကဂဲၤဆၢထၢၣ်ဒီးကဟုကယာ်က့ၤအီၤ ဒီးမၤပတုာ်ကွံာ်အီၤန့ၣ်လီၤ. ဘၣ်ဆၣ်သနာ်က့ မ့ၢ်တၢ်လၢအကီစ့ၢ်ကီး လၢအပူၤကွံာ် ပဂုာ်ကျဲးစၢးပာ်ဖှိၣ်ထီၣ်လိာ်သးဒီး ကမျၢၢ်သ့ၣ်တဖၣ် ထံဖိကီၢ်ဖိသဝီဖိသ့ၣ်တဖၣ် ပတြီဆၢဝဲဒၣ်တၢ်တီထံတမျၢၢ်, တီထံတမၢၢ်, ဘၣ်မနုၤလဲၣ် ပသ့ၣ်ညါလၢကကဲထီၣ်တၢ်ကီတၢ်ခဲ ကမၤဟးဂီၤဝဲန့ဆၢၣ်တၢ်ဘၣ်တ့ ဒီးပမၤအီၤလၢထီၣ်ပှဲၤထီၣ် ခါခါအံၤန့ၣ် ပဟဲတိၢ်နီၣ်ကဒီးလၢ ထံကျိစၤလဝံအိၣ်ကဒီးဒီးထးအစုၣ်ထးအပျၢ် ဒီး ယုၢ်အစုၣ်တခါကိးဝဲဒၣ် နီၢ်ကီၢ်ယုၢ်ဝဲအမံၤလၢစးနူၤ နီၢ်ကီၢ်ကၢ်န့ၣ် အဝဲဒၣ်မ့ၢ်ဝဲကသံၣ်တခါလၢ ပှၤဃုဝဲဒၣ် ထးလၢာ်သ့ၣ်တဖၣ် ဒ်သိးလၢကဖျါထီၣ်န့ၣ် အဝဲပှၤဘၣ်ခးဃီၤဝဲဒၣ်လၢကစၢၢ်ကိးပူၤနီၤ. အဃိသတးန့ၣ် လီၤဝဲဒၣ်လၢထံကျိစၤလဝံနီၤ. အဃိသတးန့ၣ် လၢအပူၤကွံာ်န့ၣ် ပတသ့ၣ်ညါဘၣ်, တုၤလၢပသ့ၣ်ညါတဘျီဃီဃီန့ၣ်နီၤ, ပအိၣ်ဃိဒိတသ့ဘၣ်, မ့ၢ်တၢ်လၢအတၢ်စုၣ်တၢ်ပျၢ်လၢကကဲထီၣ် တၢ်လီၤပျံၤလီၤဖုးဒိၣ်မးလၢတၢ်အသးသမူသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ တၢ်မၤဝဲဒၣ် mine တၢ်ခူၣ် mine န့ၣ် တမ့ၢ်ထဲလၢပတဲလၢ ယိၤဒိၣ်ကီၢ်စဲၣ် ကရၣ်နံၤကီၢ်စဲၣ်ဘၣ်, တဲဝဲဒၣ်လၢဃုာ်ဒီးကညီအကီၢ်စဲၣ် Karen State အိၣ်စ့ၢ်ကီး, ဘၣ်ဆၣ်သနာ်က့ မ့ၢ်ဝဲဒၣ် mine လၢအဆံးသ့ၣ်တဖၣ်, ပှၤခူၣ်ဝဲလၢစုသ့ၣ်တဖၣ်, ဒီးပှၤခူၣ်တၢ်သ့ၣ်တဖၣ်န့ၣ် အဝဲတအိၣ်ဒီးတၢ်နၢ်ပၢၢ်စ့ၢ်ကီးလၢ က control ဝဲဒၣ် တၢ်အစုၣ်အပျၢ်သုတလီၤလၢထံကျိပူၤတက့ၢ်, ဒီးတသ့ၣ်ညါဝဲစ့ၢ်ကီးလၢတၢ်ကကဲထီၣ်တၢ်အၢတၢ်သီထဲထဲအံၤဘၣ်. အါတက့ၢ်အဝဲခူၣ်ဝဲ ดินบุก နီၤ, ထးအသူသူတဒူၣ်ဒီးထးသ့ၣ်တဖၣ်, တနီၤနီၤဒီးလၢသ့ၣ်တဖၣ် ဒီးလီၤဝဲဒၣ်လၢ ထံကျိပူၤ အိၣ်ဝဲဒၣ်လၢ Karen State စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးအါန့ၢ်အန့ၣ်န့ၣ် ဘၣ်တၢ်ခူၣ်စ့ၢ်ကီးဝဲဒၣ်လၢ လါလၢဂီၤလၢမတၤဒ်လဲၣ်လၢဝါ, ဒီးခူၣ်စ့ၢ်ကီးထူစ့ၢ်ကီးလၢကညီအကီၢ်စဲၣ်စ့ၢ်ကီးန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ် ပကိးယါလဲၣ် mine လၢအဆံးဆံးသ့ၣ်တဖၣ်, ဘၣ်ဆၣ် mine လၢအဒိၣ်ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ယိၤဒိၣ်ကီၢ်စဲၣ်ဒီး ကရ့ၣ်နံၤ, ဒီးတကးဒံးဘၣ် တၢ်ခူၣ်ထူမ့ၢ်ဂ့ၤ ခူၣ်လၢခူၣ်လ့မ့ၢ်ဂ့ၤ အဝဲဒၣ်န့ၣ် ဒုးလီၤဝဲတၢ်စုၣ်တၢ်ပျၢ်ဆူထံကျိပူၤ, ဒီးကဲထီၣ်ဝဲဒၣ်တၢ်လီၤပျံၤလီၤဖုး လၢတၢ်သးသမူသ့ၣ်တဖၣ်အဂီၢ် အဝဲမ့ၢ်တၢ်လၢ ပကဘၣ်ဂဲၤဆၢထၢၣ်ဒီးထီဒါ ဒီးမၢပှၤမၤတၢ်သ့ၣ်တဖၣ်ပတုာ်ကွံာ် ဒ်သိးလၢထံကျိသ့ၣ်တဖၣ်အံၤ ကပူၤဖျဲးဒီးတၢ်စုၣ်တၢ်ပျၢ်န့ၣ်လီၤ. မုၢ်မဆါတနံၤညါအံၤ တၢ်ထံကျိလၢအကဆှီဒံးပူၤဖျဲးဒီးတၢ်စုၣ်တၢ်ပျၢ်လၢကီၢ်ကၠီၣ်တဲၣ်ပူၤ အိၣ်က့ၤဝဲဒၣ်အဘိစှၤဒိၣ်မးန့ၣ်လီၤ တဲဝဲဒၣ်နီၤ. အဃိသတးန့ၣ် ဃ့ဝံသးစူၤဃ့ကညးလၢကမျၢၢ်သ့ၣ်တဖၣ် ကပာ်ဖှိၣ်ထီၣ်သးဒီးဂဲၤဆၢထၢၣ်ကွၢ်ထွဲဒီးကဲမဲာ်ချံနါဒ့, ဒီးပတ့ထီၣ်တၢ်ဂ့ၢ်လၢပှၤဘၣ်မူဘၣ်ဒါန့ၣ်တက့ၢ်. ဒီးတၢ်ကီတမံၤန့ၣ် မ့ၢ်စ့ၢ်ကီး တမ့ၢ်ပတၢ်လီၢ်တၢ်ကျဲဘၣ်. ဃိၣ်လီၤကျိမ့ၢ်ထံကျိလၢအထီတဘိ ဒီးတတီၤတီၤတစီၤစီၤန့ၣ် ပှၤဘၣ်မူဘၣ်ဒါဒီးဖီၣ်စုကဝဲၤသ့ၣ်တဖၣ် control ဝဲဒၣ်န့ၣ်လီၤ. ကီဒိၣ်မးလၢပကလဲၤနုာ်ဃီၤ ဒီးတြီဆၢအဝဲသ့ၣ် ကျဲလၢအသ့ဒၣ်တၢ်တမံၤ ရၤလီၤတၢ်လီၤပျံၤလီၤဖုးလၢကကဲထီၣ်သးအဝဲအံၤ ဒ်သိးလၢ ပှၤလၢအမၤတၢ်သ့ၣ်တဖၣ်ကသ့ၣ်ညါ, ဒီးပှၤလၢအအိၣ်လၢထံဖီလာ်သ့ၣ်တဖၣ် ကအိၣ်ဒီးတၢ်ဘၣ်ယိၣ်ဘၣ်ဘှီ ကကဟုကယာ်က့ၤအထံကျိသ့ၣ်တဖၣ် သုတဘၣ်အၢဒီးတၢ်စုၣ်အၢတခါအံၤတဂ့ၤ တဲဝဲဒၣ်နီၤ. ယၤလၢယမ့ၢ် အဝဲဒၣ် ခၢၣ်စးနီၤ လၢကတီၤက့ၤဃိၣ်လီၤကျိအံၤ ယအဲၣ်ဒိးတြီဆၢ ဒီးရၤလီၤဝဲဒၣ် တၢ်လီၤပျံၤလီၤဖုး ဘၣ်ဃးလၢတၢ်စုၣ်တခါလၢကကဲထီၣ်သး လၢပတၢ်အိၣ်ဆူၣ်အိၣ်ချ့အဂီၢ်ဒ်လဲၣ်န့ၣ်တက့ၢ်. ထံမ့ၢ်တၢ်လၢအရ့ဒိၣ်ဒိၣ်မး, ပမ့ၢ်တအီဘၣ်ထံလၢအကဆှီဘၣ်န့ၣ် ပသးသမူအနံၣ်အလါဒီး ကကဲထီၣ်ဝဲတၢ်လီၤပျံၤလီၤဖုးန့ၣ်လီၤ. စံးဝဲဒၣ်ဒ်န့ၣ် ဒီးပှၤဘၣ်မူဘၣ်ဒါဖးဒိၣ်တဂၤအံၤစံးကဒီးဝဲဒၣ်နီၤ ကီၢ်ကၠီၣ်တဲၣ်စ့ၢ်ကီး အခိၣ်အနၢ်ပဒိၣ်ပပှၢ်သ့ၣ်တဖၣ် ကြၢးပတုာ်ကွံာ်ဝဲဒၣ်တၢ်ခူၣ်ဝဲဒၣ် mine လၢ အဒုးလီၤအအိၣ်ဘူးဝဲဒၣ်ဒီးထံကျိဖးဒိၣ်ထံကျိမိၢ်ပှၢ်သ့ၣ်တဖၣ်အကပၤန့ၣ်တက့ၢ်. ဘၣ်မတၤဒ်လဲၣ် သုသ့ၣ်ညါအီၤတကံဒံလီၤ. ကျိၣ်စ့သ့ၣ်တဖၣ် တၢ်ထူးတၢ်တီၤသ့ၣ်တဖၣ်လဲဒီးသးသမူတန့ၢ်ဘၣ်. တမံၤကဒီးန့ၣ် စထါန့ၣ် အဝဲဒၣ်စံးဝဲဒၣ်စ့ၢ်ကီးလၢ မဲဟီၣ်စီၣ်နီၤ မဲဟီၣ်စီၣ်မ့ၢ်ဂ့ၤ ခိၣ်ယူၤမ့ၢ်ဂ့ၤ တၢ်ဃုထံၣ်ဝဲဒၣ်ရဲၣ်တခါဃီ လၢဟီၣ်ခိၣ်ဖီလာ်လၢအပှ့ၤဒိၣ်လၢ Donald Trump လိၣ်ဘၣ်ဝဲ တရူးလိၣ်ဘၣ်ဝဲ ရဲၣ်အၢတခါန့ၣ် အိၣ်ဝဲဒၣ်လၢတၢ်လီၢ်မဲၢ်စလံယၤစ့ၢ်ကီး ဒီးလၢခိၣ်ယူၤစ့ၢ်ကီး ဘၣ်ဆၣ်သနာ်က့ ပတတူၢ်လိာ်ဒီးပတပျဲခွဲးလၢပှၤကခူၣ်ဝဲဘၣ်. ဘၣ်မနုၤလဲၣ် တၢ်လၢပဘၣ်သဂၢၢ်က့ၤန့ၣ် မ့ၢ်တၢ်လၢအလီၤပျံၤလီၤဖုးန့ၣ်လီၤ. အဃိန့ၣ် ဃ့ကညးစ့ၢ်ကီးထံဖိကီၢ်ဖိကမျၢၢ်သ့ၣ်တဖၣ် ကစးထီၣ်တၢ်ဃုထၢခိၣ်နၢ်ဖးဒိၣ်လၢကီၢ်ကၠီၣ်တဲၣ်ပူၤလီၤ. ကွၢ်အဝဲသ့ၣ်အနၢ်ယိဘၣ် တၢ်လၢအဝဲသ့ၣ်ကမၤဝဲဒၣ် ခါဆူညါ အမ့ၢ်ဘၣ်ဃးဒီးတၢ်ဒုးကဲထီၣ်တၢ်စုၣ်တၢ်ပျၢ်ဒီးတၢ်မၤမုၢ်ကျိၤဝဲၤကွာ်တခါအံၤ တလိၣ်ဃုထၢဘၣ်. ဃုထၢပှၤလၢအကတီၤက့ၤ န့ဆၢၣ်အတၢ်ဘၣ်တ့ ဒီးပှၤလၢအကဟးသၣ်ကတီၤကဆီၣ်ထွဲဘၣ်ဃးလၢ တၢ်ပတုာ်ကွံာ် တၢ်ခူၣ်လၢသ့ၣ်တဖၣ်န့ၣ်တက့ၢ်. အဝဲဒၣ်န့ၣ်ကတိၤဝဲဒၣ်ပှဲၤန့ၣ်လီၤ. မတၤဖးတံၢ်လဲၣ်လၢအအိၣ်ဒီးအ policy လၢ အဝဲဒၣ်ဟးသၣ်ကတီၤက့ၤ န့ဆၢၣ်တၢ်ဘၣ်တ့န့ၣ် ကွၢ်ထံကွၢ်ဆးအီၤန့ၣ်တက့ၢ်နီၤ. စံးဝဲဒၣ်ဒ်န့ၣ် တၢ်ကစီၣ်ဒုးပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.